န့ၣ်လၢဂ့ၤ ဒီပုၢ်ဒီဝဲၢ်သ့ၣ် ပှၤနံၤညါဝံသးစူၤန့ၣ် အီၣ်ပသံးတဘျုးထံထးခိၣ်သူမဲသူလၢကၠီ, အဝဲဒၣ်ယကတဲဒုးသ့ၣ်ညါက့ၤနီၤ တမူတကိးဒီပုၢ်ဒီဝဲၢ်သ့ၣ်တဖၣ်တစဲးဖိနီၤ အဝဲယဒိးန့ၢ်ဘၣ်တၢ်ကစီၣ်ကိၢ်ကိၢ်လၢၤလၢၤနီၤ လၢသရၣ်မုၣ်ဖးနီၤ လၢအဝဲအိၣ်လၢ KTG နီၤ သရၣ်မုၣ် ဒ့မုၣ်သရၣ်မုၣ်တဂၤန့ၣ် အဝဲတဲယၤဖဲမုၢ်ကၢလီၤနီၤ ဘၣ်မတၤဒ်လဲၣ် ယတဲဘၣ်အီၤလၢနီၢ်ပယီၤန့ၣ် အတၢ်ဆါန့ၣ် န update န့ၢ်ယၤထီဘိနီၤ တၢ်လီၤတိၢ်တၢ်လီၤဆီမ့ၢ်အိၣ်ဒီးတဲယၤနီၤ ဒီးဖဲမုၢ်ဂီၤန့ၣ် အဝဲဒၣ် ဆှၢန့ၢ်ယၤ video တခါနီၤ ဖဲမနၤန့ၣ် တဲဝဲဒၣ်လၢပှၤကလဲၤဆှၢဝဲဒၣ်နီၢ်ပယီၤလၢ ကံၢ်မဲတၢ်ဆါဟံၣ်နီၤ ဘၣ်ဆၣ်နာ်က့ဒီး ဖဲထီၣ်မီတကါဝံၤအလီၢ်ခံ တကၠိၢ်ဖိဒီးပှၤဘၣ်ကၠီၣ်လီၤကဒါက့ၤအီၤနီၤ ခီဖျိလၢအဝဲဒၣ် အတၢ်ကသါန့ၣ် ပတုာ်ဃာ်သးနီၤ ကသါပတုာ်ဘျီန့ၣ်ဒီး ပှၤဘၣ်ဆီၣ်အသးန့ၣ် ပှၤန့ၣ် ကယံာ်တနၣ်ရံၣ်ဃၣ်ဃၣ်ညါနီၤ အဝဲဒၣ်ဟဲက့ၤကသါထီၣ်ကဒါက့ၤ တစဲးဖိဝံၤဘျီန့ၣ်ဒီး ပှၤဘၣ်သူဝဲဒၣ် oxygen နီၤ လၢအဝဲဒၣ်ကကသါဝဲဒၣ်န့ၢ်အဂီၢ်နီၤ အဃိသတးန့ၣ်ဒီး ကသံၣ်သရၣ်ဖဲမုၢ်ယူၢ်န့ၣ် တဲဝဲဒၣ် အိၣ်ဒီးတၢ်ဆၢတဲာ်ဝဲဒၣ်လၢနလဲၤကၠီလၢကံၢ်မဲနာ်က့အဘျုးတအိၣ်လၢၤဘၣ် အဲၣ်ဒိးတဲဝဲဒၣ်ဒ်န့ၣ်နီၤ လၢအတၢ်ဆါန့ၣ်နးထီၣ်လံ အဃိသတးဒီးန့ၣ်ဒီး အဝဲဒၣ် တုၤဖဲန့ၣ်ဝံၤဘျီန့ၣ်ဒီး အတၢ်ဆါန့ၣ် တဂ့ၤထီၣ်ဘၣ် တကိညၢ်ထီၣ်ဘၣ်နီၤ ဒီးဖဲမုၢ်ကၢကိၢ်ကိၢ်လၢၤလၢၤနီၤ အဝဲဒၣ် သရၣ်မုၣ်ဖး အဝဲတဲကျၢၤယၤလၢတဲဝဲဒၣ်နီၢ်ပယီၤတဂၤန့ၣ်နီၤ အဝဲဒၣ်အသးသမူဟးထီၣ်လံ အခီပညီန့ၣ် တအိၣ်မူလၢၤဘၣ်နီၤ အဃိသတးဒီး ဒီပုၢ်ဒီဝဲၢ်နီၤ လၢသုကီၣ်ကးဆှၢဃီၤကျိၣ်စ့လၢယအိၣ်သ့ၣ်တဖၣ် သုဆှၢတလၢလံမ့ၢ်ဂ့ၤ လၢသုတဆှၢဘၣ်သ့ၣ်တဖၣ်ဒံးမ့ၢ်ဂ့ၤနီၤ အဝဲန့ၣ်ဒုးယတတြီသုဘၣ် သုမ့ၢ်အဲၣ်ဒိးဆှၢဒံးဒီးသုဆှၢသ့လီၤ ဘၣ်မတၤဒ်လဲၣ်န့ၣ် အဝဲဒၣ်ဒူၣ်ဖိထၢဖိလၢအိၣ်လီၤတဲာ်က့ၤသ့ၣ်တဖၣ်နီၤ ကဘၣ်သူကျိၣ်သူစ့ဒံး ဝံၤဘျီန့ၣ်ဒီး အဝဲဒၣ်ကသံၣ်ကသီအပှ့ၤနီၤ လၢဖးအါညါဘၣ်မတၤဒ်လဲၣ် နအိၣ်လၢ ICU နီၤ ပှၤသူန့ၢ်နၤတၢ်စုကဝဲၤလၢကသံၣ်သရၣ်တၢ်စုကဝဲၤန့ၣ် လၢလၢပှဲၤပှဲၤလီၤ အဃိသတးန့ၣ် ကလၢာ်တဘျုးဘၣ်ညါက့ၤနီၤ အဃိသတးဒီးအဝဲန့ၣ် မ့ၢ်ဝဲဒၣ်တၢ်ဘိးဘၣ်သ့ၣ်ညါ ဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်နီၤ လၢအဝဲနီၢ်ပယီၤန့ၣ် တအိၣ်လၢၤဘၣ်နီၤ အဝဲဒၣ်သံလံ အဃိသတးဒီးန့ၣ်ဒီး ဆှၢဃီၤက့ၤယဲဒၣ်တၢ်သူၣ်အုးသးအုးနီၤ လၢဒူၣ်ဖိထၢဖိလၢအအိၣ်လီၤတဲာ်က့ၤသ့ၣ်တဖၣ်အအိၣ် ကိးဒံးနီၢ်ဂၤဒဲးနီၤ မ်ကစၢ်ယွၤကမၤမုာ်ထီၣ်က့ၤ ဒူၣ်ဖိထၢဖိသ့ၣ်တဖၣ်အသးနီၤ အဘူးအတံၢ်သ့ၣ်တဖၣ်အသးနီၤ ကအိၣ်က့ၤဝဲဒၣ်ဒီးတၢ်သူၣ်မံသးမုာ်လၢအဆိလၢအချ့တက့ၢ်နီၤ ဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤပာ်စၢၤလီၤ တၢ်ဘျုးလီၤ.